သဝီခုးကတၢၢ်လၢဟီၣ်ခိၣ်ချၢ. လၢဟီၣ်ခိၣ်ချၢအံၤ, တၢ်လီၢ်လၢအလီၤဆီလိာ်သးအိၣ်အါမး, တၢ်လီၢ်တနီၤနီၤတၢ်ကိၢ်ဆူၣ်, ဒီးတၢ်လီၢ်တနီၤနီၤတၢ်ခုၣ်ဒိၣ်မးန့ၣ်လီၤ. ကီၢ်လၢပအိၣ်ခဲအံၤတခီ, တၢ်မ့ၢ်ခုၣ်ထဲ 20 degree Celsius ဘၣ်ပှၤတမုာ်ဒိၣ်ဒိၣ်ဘၣ်. တၢ်မ့ၢ်ခုၣ်တုၤ 0 degree Celsius ဒုး တၢ်ကမၤအသးဒီးပှၤဒ်လဲၣ် ပတသ့ၣ်ညါဘၣ်. ခဲအံၤ တၢ်လီၢ်လၢအခုၣ်ကတၢၢ်လၢဟီၣ်ခိၣ်ချၢမ့ၢ်ဝဲ အိမၠီၣ်ခိၣ်, အိၣ်ဝဲဒၣ်လၢ Sakha Republic ကီၢ် Russia န့ၣ်လီၤ. အိမၠီၣ်ခိၣ်တၢ်လီၢ်အံၤ တၢ်ခုၣ်ထဲလဲၣ်န့ၣ် ဖဲ 1993 နံၣ် လါ February တၢ်ထိၣ်အီၤဒီး တၢ်ခုၣ်တုၤ minus 67.7 degree Celsius အဃိ လၢဟီၣ်ခိၣ်အံၤ မ့ၢ်တၢ်လီၢ်လၢအခုၣ်ကတၢၢ်န့ၣ်လီၤ. သဝီတဖျၢၣ်အံၤ ဘၣ်ကွၢ်ဆၢၣ်မဲာ်ဒီးတၢ်ခုၣ်ဒိၣ်ဒိၣ်မုၢ်မုၢ် တုၤလၢ minus 50 degree Celsius အဖီလာ်ဒၣ်လဲာ်လီၤ. ခီဖျိလၢတၢ်အိၣ်သးဒ်အံၤအဃိ ပှၤလၢအိၣ်လၢတၢ်လီၢ်ဖဲန့ၣ်တဖၣ်အဂီၢ် မ့ၢ်တူၢ်ခိၣ်လၢအလီၤသကၤ, တၢ်ကသါထီၣ်ကသါလီၤလၢအခုၣ်, ဒီးတၢ်ခုၣ်အတၢ်ဂ့ၢ်ကီအဂုၤအဂၤတဖၣ် တမ့ၢ်တၢ်လီၤဆီလၢအဝဲသ့ၣ်အဂီၢ်လၢၤဘၣ်လီၤ. ခီဖျိလၢတၢ်လီၢ်လၢအခုၣ်ဒိၣ်မးအံၤအဃိ ပှၤလၢအိၣ်ဖဲသဝီတဖၣ်အံၤ ဘၣ်အိၣ်လၢဟံၣ်လၢပှၤမၤကိၢ်အီၤအပူၤ, ဒီးတၢ်ဖံးတၢ်မၤမ့ၢ်တအိၣ်အါတက့ၢ် အိၣ်ဒၣ်လၢဟံၣ်ပူၤန့ၣ်လီၤ. အဝဲသ့ၣ်အဆၣ်ဖိကီၢ်ဖိ လၢအဘုၣ်ပာ်ဝဲတဖၣ်စ့ၢ်ကီး ဘၣ်ကတဲာ်ကတီၤပာ်န့ၢ်ဝဲ တၢ်လီၢ်လီၤလီၤဆီဆီ ဒ်သိးတၢ်ခုၣ်သုတဘၣ်သံအီၤအဂီၢ်န့ၣ်လီၤ. သဝီဝဲအံၤ ပှၤအိၣ်အနီၣ်ဂံၢ် 500 ဘျဲၣ်, ဒီးခီဖျိလၢတၢ်အိၣ်သးဒ်အံၤအဃိ ပဒိၣ်ပပှၢ်တဖၣ် ကသုးလီၢ်သုးကျဲအဝဲသ့ၣ်, ဘၣ်ဆၣ် အဝဲသ့ၣ်တအဲၣ်ဒိးသုးလီၢ်သုးကျဲဘၣ်, ဒီးအိၣ်သကိးဝဲဖဲတၢ်လီၢ်ဖိအံၤန့ၣ်လီၤ. သုမ့ၢ်ဘၣ်သူၣ်ဘၣ်သးတၢ်ဂီၤမူဖုအံၤဒီး သု like and subscribe ယၤသ့န့ၣ်လီၤ. တၢ်ဘျုး.